တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. မုၢ်တဂီၤအံၤ ပၢၢ်ထီၣ်ဘၣ်ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢကစၢ်ကတဲာ်ကတီၤဒီးဟ့ၣ်ပှၤ, ဒီးနာ်သပှၢ်ကတၢၢ်လၢ ပဝဲယွၤပှၤမုၣ်ကိးဂၤဒဲးစ့ၢ်ကီး ပကပှဲၤဒီး တၢ်ဂံၢ်တၢ်ဘါလၢကစၢ်ယွၤဟ့ၣ်ပှၤ, အဒိၣ်ကတၢၢ်ပစံးဘျုးကစၢ်ယွၤလၢမုၢ်တနံၤအံၤ လၢဟ့ၣ်ပှၤဃုာ်ဒီးတၢ်မူအသါ တကးဒံးဘၣ် ကတဲာ်ကတီၤန့ၢ်စ့ၢ်ကီးပှၤလၢအကလုၢ်ကထါတၢ်မ့ၢ်တၢ်တီ ဒီးတၢ်ဆၢထၢၣ်တၢ်ခွဲးတၢ်ယာ် လၢပကအိၣ်သကိးဘၣ်လၢ အဝဲဒၣ်အပူၤ ခီဖျိလၢတၢ်ဘူၣ်တၢ်ဘါအဆၢကတီၢ်အဃိန့ၣ်လီၤ. အဃိဒီး တၢ်အဆိကတၢၢ်မ့ၢ်ဒၣ် ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ် ဒီးပကဟ့ၣ်သကိး တၢ်လၤကပီၤဆူပကစၢ်အအိၣ် လၢအမ့ၢ်ကစၢ်လၢအကြၢးဒီးတၢ်လၤကပီၤ ခီဖျိလၢတၢ်ကတိၤဖိလၢအမ့ၢ်ဝဲဒၣ် နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ် ယွၤပှၤမုၣ်ကိးဂၤဒဲး လၢဘူၣ်သကိးဘါသကိးတၢ် တနီၤနီၤ ပှၤဘူၣ်သကိးဘါသကိးတၢ်လၢထံဂၤကီၢ်ဂၤ ဒီးတနီၤနီၤစ့ၢ်ကီးလၢထံလီၢ်ကီၢ်ပူၤ, တနီၤနီၤလၢထံဆၢကီၢ်ဆၢသ့ၣ်တဖၣ်, ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲးဒီး နၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဆၢကတီၢ်တဒ်သိးဘၣ်, ဘၣ်ဆၣ် ပမ့ၢ်တၢ်ဒ်သိးသိးလၢခရံာ်ကစၢ်အပူၤ, ခီဖျိလၢပအိၣ်သကိးလၢ ကစၢ်အဂီၢ်ထံးမဲာ်ညါအဃိစ့ၢ်ကီးန့ၣ်လီၤ. အဃိဒီး ဒ်ပစးထီၣ်ဘၣ်မုၢ်တနံၤအံၤဒီးကစၢ်ယွၤအသိးန့ၣ်, တၢ်ဘူၣ်တၢ်ဘါဆၢကတီၢ်အံၤစ့ၢ်ကီး ပကစးထီၣ်အီၤခီဖျိလၢ ပကစၢ်ယွၤန့ၣ်လီၤ. ပကဘါထုကဖၣ် ပကွဲမုာ်ကစၢ်ယွၤဒီး ပကဟ့ၣ်အီၣ်အးလီၤက့ၤတၢ်ခဲလၢာ်လၢကစၢ်အစုပူၤစ့ၢ်ကီးန့ၣ်လီၤ. ပဘါထုကဖၣ်သကိး. ကစၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. နမ့ၢ်ကစၢ်လၢတီဒီးအကလုၢ်, ဒီးနမ့ၢ်ကစၢ်လၢ ဒ်အၢၣ်လီၤတၢ်အသိးဒီးမၤဝဲ တုၤတၢ်လၢတၢ်ပှဲၤတစု, အဃိဒီးတၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, လၢတၢ်မၤကိၢ်မၤဂီၤအဆၢကတီၢ်, နမ့ၢ်ပှၤလၢမၤစၢၤပှၤ လီၤဆီလီၤလိၢ်လီၤလး, ဒီးနဘျုးနဖှိၣ်အသီအသီသ့ၣ်တဖၣ်စ့ၢ်ကီး အိၣ်ကတဲာ်ကတီၤအသး လၢပဝဲဒၣ်အဂီၢ်အဃိဒီးတၢ်ဘျုးလီၤ. ယွၤပကစၢ်ဧၢ, နအံးထွဲကွၢ်ထွဲပှၤ, နစိာ်ဆှၢပှၤ, နလဲၤတၢ်ဒီးပှၤ, ဒီးနမိၢ်ပှၤလၢနဘျုးနဖှိၣ်, နအဲၣ်ပှၤလၢတၢ်အဲၣ်ထူယိာ်အဃိဒီးတၢ်ဘျုးလီၤ. မုၢ်တနံၤအံၤဒၣ်လဲာ် ပဒိးန့ၢ်ဘၣ် တၢ်ဆၢကတီၢ်တၢ်ခွဲးတၢ်ယာ် လၢပကအိၣ်သကိးလၢကစၢ်အပူၤ, လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤသ့ၣ်တဖၣ်, ကစၢ်ဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်တၢ်ဘျုးလီၤ. ဘူးကတၢၢ်လီၤ. မုၢ်တဂီၤအံၤ ကတိၤတၢ်ဒီးပဝဲယွၤပှၤမုၣ်ကိးဂၤဒဲး ခီဖျိလၢနကလုၢ်ကထါတၢ်မ့ၢ်တၢ်တီ, သိၣ်လိပှၤနဲၣ်ပှၤဒီးဆှၢပှၤဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီးတၢ်ထုကဖၣ် ဖုၣ်ကညးလၢဘၣ်တၢ်စိာ်ဆှၢထီၣ်အီၤသ့ၣ်တဖၣ်ခဲလၢာ်, မ်ကမ့ၢ်တၢ်အဲၣ်ခီဖျိလၢကစၢ်, ဒီးကစၢ်သးဘိယွၤဧၢ, တူၢ်လိာ်ဒိကနၣ်မၤစၢၤမၤလၢပှဲၤဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, တၢ်ဖိတၢ်လံၤတၢ်ပီးတၢ်လီ ခဲလၢာ်လၢကစၢ်ဟ့ၣ်န့ၢ်သးပှၤအံၤ ပဟ့ၣ်လီၤအးလီၤက့ၤ လၢကစၢ်အစုပူၤလီၤ. ကတဲာ်ကတီၤဒီးဆိၣ်ဂ့ၤဆိၣ်ဝါ သုလၢ်ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. အဒိၣ်ကတၢၢ် တၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢတကတီၢ်နၣ်ရံၣ်ခဲအံၤစ့ၢ်ကီး ကမ့ၢ်တၢ်လၢဟဲလၢကံၢ်အလဲလၢအဘၣ်ကစၢ်အသး မၤစၢၤဒီးကွၢ်က့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး လၢအိၣ်သကိးလၢကစၢ်ခီၣ်ထံးမဲာ်ညါ တဂၤဘၣ်တဂၤစုာ်စုာ်, တၢ်လၢအဝဲဒၣ်သ့ၣ်တဖၣ် မိၣ်န့ၢ်သးလီ ဒီးတၢ်လၢအဝဲဒၣ်သ့ၣ်တဖၣ် လိၣ်ဘၣ်ဝဲသ့ၣ်တဖၣ်စ့ၢ်ကီး ကစၢ်သးညီကတဲာ်ကတီၤ ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပဟ့ၣ်လီၤအးလီၤ တၢ်ခဲလၢာ်လၢကစၢ်အစုပူၤ, တမ့ၢ်လၢပမံဒီးတၢ်တီတၢ်လိၤတၢ်ဂ့ၤတၢ်ဝါတၢ်စီတၢ်ဆှံဘၣ်. ထဲလၢခရံာ်အမံၤအဃိ, ဃ့နၤစံးဘျုးက့ၤနၤ, ကွဲမုာ်နၤ ဒီးဒိးအးလီၤက့ၤတၢ်ခဲလၢာ်နစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. မုၢ်တဂီၤအံၤ ထါသးဝံၣ် လၢပကသးဝံၣ်စံးထီၣ်ပတြၢၤ အခိၣ်တီမ့ၢ်ဝဲဒၣ် တြဲၤအိၣ်အိးထီၣ်အသးန့ၣ်လီၤ. နီၣ်ဂံၢ်အီၤန့ၣ် 166, ထါသးဝံၣ်အသီနီၣ်ဂံၢ် 166 လၢအခိၣ်တီစံးဘၣ်ပှၤလၢ တြဲၤအိၣ်အိးထီၣ်အသးန့ၣ်လီၤ. တြဲၤအိၣ်အိးထီၣ်အသးန့ၣ်လီၤ. 166 အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်ယွၤ ကိးဆၢဒဲးန့ၣ်တက့ၢ်. တ့အိၣ်တဘ့ၣ် အိၣ်ထီၣ်အသး ကယဲၢ်ကတြူၢ် အိၣ်ဖျါထီၣ် လၢထူၣ်စုညါ ယ့ၣ်ၡူးတၢ်အဲၣ် ကပြူးကပြီၤ အိၣ်ဖျါဝဲ မ့ၢ်ဝဲတၢ်အဲၣ် တၢ်ကွံနီၢ်နီၢ် လၢတြဲၤကအိၣ်ထီၣ်လၢအဂီၢ် ၡူးန့ၣ် မ့ၢ်ဝဲတၢ်အဲၣ်တၢ်ကွံနီၢ်နီၢ် လၢတြဲၤကအိၣ်ထီၣ်လၢယဂီၢ်. မးန့ၣ်လီၤ. ပစံးဘျုးက့ၤကစၢ်ယွၤလၢဟ့ၣ်ပှၤ တၢ်ခွဲးတၢ်ယာ် လၢတနံၤဘၣ်တနံၤ ပကသးဝံၣ်စံးထီၣ်ပတြၢၤဘၣ် တၢ်သးဝံၣ်လၢ တယုၢ်ဘၣ်တယုၢ်အဃိန့ၣ်လီၤ. ဒီး ပပုၢ်ဒ့မုၣ်သရၣ်မုၣ်အ့စၣ်ဒံၣ်စ့ၢ်ကီး အဝဲဒၣ်အိၣ်တမုာ်အါဘၣ် ဘၣ်ဆၣ်သနာ်က့ဒီး လၢတၢ်တိာ်ဆူၣ်ချ့အပူၤန့ၣ်ဒီး အဝဲဒၣ်ဂုာ်ကျဲးစၢး ထဲးဂံၢ်ထဲးဘါလၢကစၢ်ယွၤအဂီၢ် ဟ့ၣ်လီၤအသးအဃိသတးန့ၣ်ဒီး မုၢ်တဂီၤအံၤ ပတၢ်သးဝံၣ်ဖိတယုၢ်နံၤန့ၣ် နာ်က့ ယနာ်လၢပှၤသးဝံၣ်ဘၣ်ကိးဂၤဒဲးစ့ၢ်ကီးန့ၣ်လီၤ. မ့ၢ်တၢ်သးဝံၣ်ဖိအလီၢ်လံၤအဃိဒီး ပစံးဘျုးကစၢ်ယွၤလၢပသးဝံၣ်ဘၣ် ဒီးပစံးထီၣ်ပတြၢၤဘၣ်ကစၢ်ယွၤဒ်န့ၣ်လီၤ. ဒီးမုၢ်တဂီၤအံၤန့ၣ် ပအိၣ်ဒီး ပခိၣ်ပနၢ် ပသရၣ် သရၣ်မုၣ်သ့ၣ်တဖၣ် လၢမၤသကိးတၢ်ဒီးပဝဲဒၣ်သ့ၣ်တဖၣ် လၢပလၢၢ်ဒိၣ်ခရံာ်တၢ်အိၣ်ဖှိၣ် ဒီးမုၢ်တဂီၤအံၤ ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ် ပဝဲၢ်မုၣ် သရၣ်မုၣ်စိစိလ့န့ၣ်လီၤ. သရၣ်မုၣ်စိစိလ့န့ၣ်လီၤ. ဒီးတၢ်ဆၢကတီၢ်ခဲလၢာ်အံၤ ဖံးလီၤအးလီၤက့ၤလၢပဝဲၢ်မုၣ် သရၣ်မုၣ်စိစိလ့အစုပူၤ လၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်လီၤ. ဂီၤလၢအဂ့ၤကိးဂၤဒဲးလီၤ. မုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်န့ၣ် ပစံးဘျုးက့ၤကစၢ်ယွၤအဘျုးဖးဒိၣ်နီၢ်မး လၢအပာ်မူပှၤ ဒီးပသးဘၣ်ဒံးကလံၤလၢအဆှံသ့ၣ်တဖၣ် ဒီးပမူသကိးဘၣ်လၢပှၤမူသ့ၣ်တဖၣ်အသိးအကျါအဃိဒီး အလီၢ်အိၣ်လၢပကဘၣ်စံးဘျုးက့ၤကစၢ်ယွၤ ဒ်န့ၣ်အသိးန့ၣ်န့ၣ် မုၢ်နံၤမုၢ်သီလၢပမူလၢအပူၤန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤအတၢ်ဘျုးတၢ်ဖှိၣ်လဲၤလဲၤလၢပဂီၢ် လၢပဒိးန့ၢ်ဘၣ်ဝဲဒၣ်အခီလီၤစ့ၢ်ကီးန့ၣ်လီၤ. အဃိဒီးန့ၣ်ဒီး အလီၢ်အိၣ်လၢပကဘၣ်စံးဘျုးက့ၤကစၢ်ယွၤ လၢာ်လၢာ်ဆ့ဆ့စ့ၢ်ကီးန့ၣ်လီၤ. လီၤဆီဒၣ်တၢ် လၢပထံကီၢ်တၢ်အိၣ်သး လၢတၢ်ဆူးတၢ်ဆါ အတၢ်ကွၢ်ဆၢၣ်မဲာ်အပူၤမ့ၢ်ဂ့ၤ, ခီဖျိလၢထံကီၢ် အတၢ်ဟူးတၢ်ဂဲၤအဃိမ့ၢ်ဂ့ၤန့ၣ်ဒီး ပဝဲလၢအမ့ၢ်ဝဲဒၣ်ထံဖိကီၢ်ဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲသ့ၣ်တဖၣ် အါမး ထံဖိကီၢ်ဖိခဲလၢာ်န့ၣ်န့ၣ် ကတီၤနၣ်ရံၣ်ခဲအံၤန့ၣ်န့ၣ် အိၣ်ဝဲဒၣ်လၢတၢ်သူၣ်လီၤဘှံးသးလီၤဘှါဆၢကတီၢ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးန့ၣ်န့ၣ် ပအိၣ်ဘၣ်လၢ ဆၢကတီၢ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး တၢ်လၢအကါဒိၣ်န့ၣ်န့ၣ် မ့ၢ်ဒၣ်လၢ မ်ပသုတမ့ၢ်ပှၤသ့ၣ်တဖၣ်လၢ သးပ့ၤနီၣ်ကွံာ်ကစၢ်ယွၤ ဒီးသမၢဘၣ်ကစၢ်ယွၤတဂ့ၤအဂီၢ်န့ၣ်ဒီး အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်အဒိၣ်ကတၢၢ် လၢပကဘၣ်ပာ်သူၣ်ပာ်သး ဒ်န့ၣ်အသိးန့ၣ်န့ၣ် ကိးမုၢ်နံၤဒဲးလၢပတၢ်အိၣ်မူပူၤ လၢပတၢ်ဟူးတၢ်ဂဲၤအပူၤန့ၣ်ဒီး အလီၢ်အိၣ်လၢ ပကဘၣ်စံးဘျုးက့ၤကစၢ်ယွၤ, ပကဘၣ်ဂံၢ်ထီၣ်ဒွးထီၣ်က့ၤဝဲဒၣ် ယွၤအတၢ်ဘျုးတၢ်ဖှိၣ်သ့ၣ်တဖၣ်လၢအဘၣ်လၢ်ပှၤစ့ၢ်ကီးန့ၣ်လီၤ. မုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်န့ၣ် သးအိၣ်မၤလိသကိး ကစၢ်ယွၤအကလုၢ်ကထါ ခီဖျိလၢထါစံးထီၣ်ပတြၢၤယုၢ် 94 ဒီးတဆၢဒိၣ်စ့ၢ်ကီးန့ၣ်လီၤ. ထါစံးထီၣ်ပတြၢၤယုၢ် 94 အံၤန့ၣ်န့ၣ် အဆၢဖိခဲလၢာ်ခဲဆ့န့ၣ်န့ၣ် အိၣ်ဝဲဒၣ် 23 ဆၢဒိၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤထါတယုၢ်အံၤန့ၣ်န့ၣ် မ့ၢ်ထါတယုၢ်လၢ မ့ၢ်စ့ၢ်ကီးတၢ်ထုကဖၣ်, မ့ၢ်စ့ၢ်ကီးတၢ်ထုကဖၣ်လၢ ပှၤအံၣ်စရ့လးဖိသ့ၣ်တဖၣ် ဖဲလၢအဝဲသ့ၣ်တဖၣ် အိၣ်ဘၣ်ဝဲဒၣ်လၢ ဘၤဘူလိၣ် ဒီးဘၣ်တၢ်စိာ်မၢကဲကုၢ်အီၤ, ဒ်န့ၣ်အသိးဘၣ်တၢ်မၤနးမၤဖှီၣ်အီၤ, ဒ်န့ၣ်အသိးဘၣ်တၢ် ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအကလုာ်ကလုာ်အမျိုးမျိုးဆၢကတီၢ်န့ၣ်န့ၣ် အဝဲသ့ၣ်တဖၣ် ကိးသတြီထီၣ်ဝဲဒၣ် ကစၢ်ယွၤပာ်ဖျါထီၣ်အတၢ်ထုကဖၣ်လၢကစၢ်ယွၤအမဲာ်ညါစ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ်န့ၣ် တၢ်ထုကဖၣ်တယုၢ်အံၤန့ၣ်န့ၣ် ဘၣ်တၢ်ကွဲးန့ၢ်အီၤလၢ စီၤမိၤၡ့အဆၢအသွဲၣ်စ့ၢ်ကီးန့ၣ်လီၤ. ဒီးထါဒီတဆၢဒိၣ်, တၢ်ထုကဖၣ်ဒီတဆၢအံၤန့ၣ်န့ၣ် ပာ်ဖျါထီၣ်ဝဲဒၣ်တၢ်မနုၤလဲၣ်န့ၣ်န့ၣ် ပာ်ဖျါထီၣ်ဝဲဒၣ် ဘၤဘူလိၣ်အပူၤ ပဒိၣ်ပပှၢ် ထံကီၢ်ခိၣ်နၢ်သ့ၣ်တဖၣ် အတၢ်ဆီၣ်ဘံၣ်ဆီၣ်ဘၢဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လၢ အိၣ်လၢဘၤဘူလိၣ်အပူၤအဂ့ၢ်အကျိၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ်န့ၣ် ပကမၤလိသကိးဝဲဒၣ် ထါစံးထီၣ်ပတြၢၤယုၢ် 94 လၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ပမ့ၢ်ဖးကွၢ်က့ၤဝဲဒၣ် ထါစံးထီၣ်ပတြၢၤယုၢ် 94 စးထီၣ်လၢအဆၢဖိ 1 တုၤလၢ 2 န့ၣ်န့ၣ် ယကဖးဖျါထီၣ်ဝဲဒၣ် ထါစံးထီၣ်ပတြၢၤယုၢ် 94 အဆၢဖိ 1 တုၤလၢ 2, ယွၤလၢအမၤဆၢတၢ်အၢကစၢ်ဧၢ, ယွၤလၢအမၤဆၢတၢ်အၢကစၢ်ဧၢ, ကပီၤထီၣ်တက့ၢ်. စိာ်ထီၣ်နသး ပှၤလၢအစံၣ်ညီၣ်ဟီၣ်ခိၣ်ဧၢ, ဟ့ၣ်ကၣ်ပှၤပာ်အသးထီၣ်ထီန့ၢ်အတၢ်တက့ၢ်. ဖဲအဆၢဖိ 1 ဒီး 2 အံၤန့ၣ်န့ၣ် ပာ်ဖျါထီၣ်ဝဲဒၣ် ပှၤကွဲးတၢ်တဂၤအံၤန့ၣ်န့ၣ် ပာ်ဖျါထီၣ်ဝဲဒၣ် ကစၢ်ယွၤအစိကမီၤ အတၢ်မ့ၢ်တၢ်သ့ၣ်တဖၣ်, ဒီးကစၢ်ယွၤအတၢ်တီတၢ်လိၤ အတၢ်ဂ့ၤတၢ်ဝါသ့ၣ်တဖၣ်ဒီး ပာ်ဖျါထီၣ်ဝဲဒၣ် ကစၢ်ယွၤန့ၣ်န့ၣ် မ့ၢ်ကစၢ်တဂၤလၢဒ်ပမၤတၢ်အသိးန့ၣ်န့ၣ် ဟ့ၣ်ကၣ်ဝဲဒၣ် ဆူပှၤလၢအမၤတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ်န့ၣ် ဖဲထါအံၤပူၤန့ၣ်န့ၣ် ပာ်ဖျါထီၣ်ဝဲဒၣ် ပှၤလၢအပာ်သးထီၣ်ထီသ့ၣ်တဖၣ်န့ၣ်န့ၣ် ကစၢ်ယွၤကဟ့ၣ်ကၣ်ဝဲဒၣ် ဒ်အဝဲသ့ၣ်တဖၣ်အတၢ်ပာ်သူၣ်ပာ်သး ဒ်အဝဲသ့ၣ်တဖၣ်အတၢ်ဖှံလီၤအသိးန့ၣ်န့ၣ် ကစၢ်ယွၤကဟ့ၣ်ကၣ်က့ၤဝဲဒၣ် အဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ်န့ၣ် ပမ့ၢ်ဆၢဖးကွၢ်လၢ ပမ့ၢ်ဆၢဖးဆူညါဖဲအဆၢဖိ 3 တုၤလၢ 7 န့ၣ်န့ၣ်, ယွၤဧၢ, ပှၤတတီတလိၤန့ၣ်ဆံးယံာ်လဲၣ်, ပှၤတတီတလိၤကသူၣ်ဖှံသးညီလၢတၢ်အဖီခိၣ်ဆံးယံာ်လဲၣ်. ဒုးထီၣ်ဖျဲးတၢ်ကလီကလီလၢထးခိၣ်, ဒီးကတိၤတၢ်ကြီကြီဒၣ်တၢ်, ပှၤမၤတၢ်အၢတဖၣ်န့ၣ် ပာ်ကဖိအသးခဲလၢာ်လီၤ. မၤအၢမၤသီနပှၤဂီၢ်မုၢ်, ယွၤဧၢ, ဒီးမၤနးမၤဖှီၣ်နတၢ်န့ၢ်သါလီၤ. ကျီသံကွံာ်ပှၤမုၣ်ကမဲ, ဒီးပှၤတမှံၤ, ဒီးမၤသံပှၤဖိၣ်ဃဲလီၤ. ဒီးစံးဝဲ, ယွၤတထံၣ်ဘၣ်, ဒီးယၤကိာ်အကစၢ်တကွၢ်ဘၣ်ဝဲဘၣ်. ဖဲအဆၢဒိၣ် 3, အဆၢဖိ 3 တုၤလၢ 7 န့ၣ်န့ၣ် ပာ်ဖျါထီၣ်ဝဲဒၣ် ပှၤတတီတလိၤသ့ၣ်တဖၣ် အတၢ်ပာ်သူၣ်ပာ်သးသ့ၣ်တဖၣ်စ့ၢ်ကီးန့ၣ်လီၤ. ပှၤတတီတလိၤသ့ၣ်တဖၣ် အဝဲသ့ၣ်တဖၣ်မၤတၢ်တတီတလိၤ, မၤသံပှၤကညီ မၤဟးဂူာ်ဟးဂီၤတၢ်, တပာ်ကဲကစၢ်ယွၤ ဘၣ်ဆၣ်သနာ်က့ဒီးန့ၣ်န့ၣ် လၢအဝဲသ့ၣ်တၢ်မၤခဲလၢာ်အဖီခိၣ်န့ၣ်န့ၣ် အဝဲသ့ၣ်ပာ်ကဖိအသး ပာ်ထီၣ်ထီအသးန့ၣ်န့ၣ် ပှၤကွဲးတၢ်တဂၤ ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး လၢပာ်ဖျါထီၣ်ဝဲဒၣ်စ့ၢ်ကီးန့ၣ် ပှၤတဖၣ်အံၤန့ၣ်န့ၣ် မ့ၢ်ပှၤတဖၣ်လၢ ပာ်ထီၣ်ထီအသး, အတၢ်ပာ်သူၣ်ပာ်သးလၢအဘၣ်ထွဲဒီးပှၤကညီကဒဲကဒဲ, ဒ်န့ၣ်အသိးန့ၣ်န့ၣ် အတၢ်ပာ်သူၣ်ပာ်သးဆူယွၤအဖီခိၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ်န့ၣ် ပမ့ၢ်ဆဲးဖးကွၢ်လၢ အဆၢဖိ 8 တုၤလၢ 11 န့ၣ်န့ၣ် စံးဘၣ်ပှၤလၢ ပှၤအိၣ်ဒီးဆၣ်ဖိကီၢ်ဖိအသးဧၢ, နၢ်ပၢၢ်တၢ်တက့ၢ်. ဒီးပှၤဟးဂီၤဖိသ့ၣ်ဧၢ, သုကအိၣ်ဒီးတၢ်ကူၣ်သ့အဆၢကတီၢ်ဖဲလဲၣ်. ပှၤလၢအပာ်လီၤပနၢ်တဂၤန့ၣ် တနၢ်ဟူဘၣ်တၢ်ဘၣ်ဧါ. ပှၤလၢအတ့လီၤပမဲာ်တဂၤန့ၣ် တထံၣ်တၢ်ဘၣ်ဧါ. ပှၤလၢအသိၣ်ဃီၣ်ပှၤကလုာ်တဖၣ်, လၢအသိၣ်လိပှၤကညီလၢတၢ်သ့ၣ်ညါတဂၤန့ၣ် တဟ့ၣ်ပတၢ်ဒဲးဘးဘၣ်ဧါ. ယွၤသ့ၣ်ညါလၢပှၤကညီအတၢ်ကူၣ်ထီၣ်ဖးလီၤန့ၣ် မ့ၢ်တၢ်ကလီကလီလီၤ. ဖဲအံၤန့ၣ်န့ၣ် ပထံၣ်ဘၣ်လၢ ပှၤကွဲးတၢ်တဂၤန့ၣ်န့ၣ် အဝဲတဲနၢ်ပၢၢ်ဝဲဒၣ်ဘၣ်ထွဲဒီး ပှၤလၢအပာ်အသးတတီတလိၤသ့ၣ်တဖၣ်, ထီဒါဝဲစ့ၢ်ကီး ပှၤမၤတၢ်တတီတလိၤသ့ၣ်တဖၣ်, ပှၤလၢအပာ်ကဖိအသးသ့ၣ်တဖၣ်အံၤန့ၣ်န့ၣ် ဒ်အဝဲသ့ၣ်တဖၣ်အတၢ်ပာ်သူၣ်ပာ်သး, အဝဲသ့ၣ်တဖၣ်အတၢ်ဖံးတၢ်မၤသ့ၣ်တဖၣ်အံၤန့ၣ်န့ၣ် ပှၤကညီမ့ၢ်တသ့ၣ်ညါခဲလၢာ်ဘၣ်ဆၣ်သနာ်က့ဒီးန့ၣ်န့ၣ် ယွၤလၢအထံၣ်တၢ်, ယွၤလၢအနၢ်ဟူတၢ်, ယွၤလၢအတ့လီၤတၢ်တဂၤအံၤန့ၣ်န့ၣ် ထံၣ်ဝဲ ပှၤတဖၣ်အံၤ အတၢ်ဖံးတၢ်မၤခဲလၢာ်ခဲဆ့လီၤန့ၣ်န့ၣ် ပှၤကွဲးတၢ်တဂၤပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ်န့ၣ် ပမ့ၢ်ဖးကွၢ်က့ၤလၢ ဆူမဲာ်ညါ လၢအဆၢဖိ 12 တုၤလၢ 15 န့ၣ်န့ၣ် ပှၤလၢနသိၣ်ဃီၣ်အီၤယွၤဧၢ, ဒီးသိၣ်လိအီၤလၢနတၢ်သိၣ်တၢ်သီအပူၤန့ၣ် ဘၣ်ဆိၣ်ဂ့ၤဝဲ, ဒ်သိးနကဒုးအိၣ်ဘှံးအီၤလၢတၢ်အၢအမုၢ်နံၤတဖၣ်, တုၤတၢ်ခူၣ်လီၤပှၤတတီတလိၤအတၢ်ပူၤန့ၣ်လီၤ. အဂ့ၢ်ဒ်အံၤ, ယွၤညိကွံာ်ဘၣ်အပှၤဂီၢ်, ယွၤတညိကွံာ်ဘၣ်အပှၤဂီၢ်မုၢ်ဘၣ်, တလဲၤသဒၣ်ဘၣ်အတၢ်န့ၢ်သါဘၣ်. အဂ့ၢ်ဒ်အံၤ, တၢ်စံၣ်ညီၣ်ကဟဲဆူတၢ်တီတၢ်လိၤ, ဒီးကယဲၢ်ပှၤလၢအသးစၢၢ်ဆၢတဖၣ် ကပိာ်ဝဲအခံန့ၣ်လီၤ. ခဲအံၤန့ၣ်န့ၣ် ပထံၣ်ဘၣ်လၢပှၤကွဲးထါစံးထီၣ်ပတြၢၤ 144 ပှၤတဂၤအံၤန့ၣ်န့ၣ် ပာ်ဖျါထီၣ်ဝဲဒၣ်တၢ်မနုၤလဲၣ်န့ၣ်န့ၣ် ဖဲအဆၢဖိ 12 တုၤလၢ 15 န့ၣ်န့ၣ် ကစၢ်ယွၤအိၣ်ဒီးအတၢ်သးကညီၤလၢအပှၤဂီၢ်မုၢ်အဖီခိၣ်စ့ၢ်ကီးန့ၣ်လီၤ. ကစၢ်ယွၤအတၢ်သးကညီၤအံၤန့ၣ်န့ၣ် ကစၢ်ယွၤအတၢ်အုၣ်က့ၤခီၣ်က့ၤအံၤန့ၣ်န့ၣ် မ့ၢ်ဝဲဒၣ်လၢပှၤလၢပိာ်အခံ ဒီးပှၤလၢစူၢ်က့ၤနာ်က့ၤတၢ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးပမ့ၢ်ဖးကွၢ်ဆူမဲာ်ညါ ဖဲအဆၢဖိ 16 တုၤလၢ 19 န့ၣ်န့ၣ် မ့ၢ်မတၤ ကဂဲၤဆၢထၢၣ်လၢယဂီၢ် ထီဒါပှၤမၤတၢ်အၢဖိတဖၣ်န့ၣ်လဲၣ်. မ့ၢ်မတၤကပာ်ဆၢထၢၣ်အသးလၢယဂီၢ် ထီဒါပှၤမၤတၢ်အၢတၢ်သီတဖၣ်လဲၣ်. မ့တမ့ၢ်ဘၣ်ယွၤမၤစၢၤဘၣ်ယၤဒီး, ယသးကအိၣ်တ့ၢ်ချ့သဒံးလၢတၢ်အိၣ်ဘီၣ်ကလာ်အပူၤလီၤ. ဖဲယစံး, ယခီၣ်လီၤတလံၣ်မးလဲၣ်န့ၣ်, ယွၤဧၢ, နဘျုးနဖှိၣ် မၤဂၢၢ်မၤကျၢၤယၤလီၤ. လၢယဆိကမိၣ်တၢ်အါမံၤအကျါန့ၣ်, နမၤမုာ်ထီၣ်က့ၤတၢ်တဖၣ်, ဒုးသူၣ်ဖှံသးညီယသးလီၤ. ဖဲအံၤန့ၣ်န့ၣ် ပှၤကွဲးတၢ်တဂၤန့ၣ်န့ၣ် ပာ်ဖျါထီၣ်ဝဲဒၣ် ကစၢ်ယွၤ, မ့တမ့ၢ်ဘၣ်လၢကစၢ်ယွၤအဃိဒီးန့ၣ်န့ၣ် တၢ်မနုၤမးကဲထီၣ်တသ့ဘၣ်. ခီဖျိလၢကစၢ်ယွၤအဃိဒီးန့ၣ်န့ၣ် ယွၤအပှၤဂီၢ်မုၢ်သ့ၣ်တဖၣ်အံၤန့ၣ်န့ၣ် မၤနၢၤတၢ်သ့ဝဲစ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ်န့ၣ် ပှၤကွဲးတၢ်တဂၤ ဟ့ၣ်ဂံၢ်ဟ့ၣ်ဘါစ့ၢ်ကီးဝဲဒၣ်လၢ ဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအခါန့ၣ်န့ၣ် ကစၢ်ယွၤကမၤစၢၤက့ၤပှၤစ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ်န့ၣ် တဘျီဘျီန့ၣ်န့ၣ် ပဆိကမိၣ်လီၤပသးလၢ ထဲယၤတဂၤန့ၣ်န့ၣ် ယဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ဒ်န့ၣ်အသိးန့ၣ်န့ၣ် ထဲယၤတဂၤန့ၣ်န့ၣ် ယဘၣ်အိၣ်လၢတၢ်သဘံၣ်သဘုၣ်အဆၢကတီၢ်လီၤ. ဘၣ်ဆၣ်သနာ်က့ဒီးန့ၣ်န့ၣ် ဖဲအံၤန့ၣ်န့ၣ် ပှၤကွဲးတၢ်တဂၤအံၤန့ၣ်န့ၣ် ဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ် ဖဲလၢပဘၣ်ကီဘၣ်ခဲအပူၤဒၣ်လဲာ်န့ၣ်န့ၣ် ကစၢ်ယွၤဒုးထံၣ်က့ၤပှၤဒီးအတၢ်ဘျုးတၢ်ဖှိၣ်သ့ၣ်တဖၣ်, ဒီးမၤဂၢၢ်ထီၣ်ကျၢၤထီၣ်ပသူၣ်ပသးသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ်န့ၣ် ခီဖျိလၢအတၢ်ဘျုးတၢ်ဖှိၣ်အတၢ်ဆိၣ်ဂ့ၤဆိၣ်ဝါ, ခီဖျိလၢအတၢ်မၤဂၢၢ်မၤကျၢၤထီၣ်ပသူၣ်ပသးအဃိသတးဒီးန့ၣ်န့ၣ် ပဒိးန့ၢ်ဘၣ်က့ၤဝဲဒၣ် တၢ်သူၣ်ခုသးခု, တၢ်သူၣ်ဖှံသးညီစ့ၢ်ကီးန့ၣ်လီၤ. ဒီးဖဲအကတၢၢ် ဖဲအဆၢဖိ 20 တုၤလၢ 23 န့ၣ်န့ၣ် ပာ်ဖျါထီၣ်ဝဲဒၣ် တၢ်အၢအလီၢ်ပစိာ်လၢအမၤတၢ်အၢ ဒ်အတၢ်သိၣ်တၢ်သီအိၣ်ဝဲအသိးန့ၣ် ကရ့လိာ်အသးဒီးနၤစ့ၢ်ကီးဧါ. အိၣ်ဖှိၣ်ရိဖှိၣ်ထီဒါပှၤတီအသး, ဒီးစံၣ်ညီၣ်ဃာ်တၢ်သွံၣ်လၢအတၢ်ဒဲးဘးတအိၣ်ဘၣ်. ဘၣ်ဆၣ်ဒီးယလ့ၣ်တဖျၢၣ်န့ၣ်မ့ၢ်ယွၤလီၤ. ဒီးတၢ်ပူၤဖျဲးအလၢၢ်တဖျၢၣ်န့ၣ်မ့ၢ်ယကစၢ်လီၤ. ဒီးယွၤဒုးဘၣ်အီၤလၢတၢ်အၢဒၣ်ဝဲ, ဒီးဒီၣ်တဲာ်ကွံာ်အီၤလၢတၢ်အၢဒၣ်ဝဲအဃိလီၤ. ယွၤပကစၢ်ကဒီၣ်တဲာ်ကွံာ်အီၤလီၤ. ဖဲထါစံးထီၣ်ပတြၢၤ 144 အကတၢၢ်အံၤန့ၣ်န့ၣ် ပှၤကွဲးတၢ်တဂၤအံၤန့ၣ်န့ၣ် ပာ်ဖျါထီၣ်က့ၤဝဲဒၣ် ယွၤအတၢ်စံၣ်ညီၣ်လၢ ပှၤတတီတလိၤသ့ၣ်တဖၣ်အဂီၢ်, ပှၤလၢအပာ်သးကဖိ, ပှၤလၢအပာ်ထီၣ်ထီသးသ့ၣ်တဖၣ်အံၤအဂီၢ်န့ၣ်န့ၣ် မုၢ်ကအိၣ်ဝဲတနံၤန့ၣ်န့ၣ် တၢ်စံၣ်ညီၣ်န့ၣ်န့ၣ် ကအိၣ်လၢအဝဲသ့ၣ်တဖၣ်အဂီၢ် လီၤတံၢ်လီၤဆဲးလီၤန့ၣ်န့ၣ် ပာ်ဖျါထီၣ်က့ၤဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်န့ၣ် ယပာ်ဖျါထီၣ်ဝဲဒၣ် ဒီးပာ်ဖျါထီၣ် ဒီးမၤလိသကိးဝဲဒၣ် ထါစံးထီၣ်ပတြၢၤ 144, ဒီးဖဲလၢယဖးအဆၢကတီၢ်အံၤန့ၣ်န့ၣ် ယဒိးန့ၢ်ဘၣ်ဝဲဒၣ် တၢ်ဂံၢ်တၢ်ဘါ ခီဖျိလၢပှၤကွဲးတၢ်တဂၤအံၤ အတၢ်ဟ့ၣ်ဂံၢ်ဟ့ၣ်ဘါ အတၢ်ထုကဖၣ်အံၤသ့ၣ်တဖၣ်အံၤန့ၣ်န့ၣ် ဘၣ်လိာ်အသးဒီး ဆၢကတီၢ်ခဲအံၤ လၢပထံကီၢ်တၢ်အိၣ်အသး ပတၢ်ကွၢ်ဆၢၣ်မဲာ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘါထုကဖၣ်တယုၢ်အံၤ ထါတယုၢ်အံၤန့ၣ်န့ၣ် ဘၣ်တၢ်ကွဲးအီၤလၢဖဲလၢပှၤအံၣ်စရ့လးဖိသ့ၣ်တဖၣ် ဘၣ်အိၣ်ဝဲဒၣ်လၢဘၤဘူလိၣ်, ဒီးဘၤဘူလိၣ်အပဒိၣ်ပပှၢ်သ့ၣ်တဖၣ် မၤနၢၤဆီၣ်ဘံၣ်ဆီၣ်ဘၢဝဲဒၣ်ဒီး အဃိသတးဒီးန့ၣ်န့ၣ် အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒီး တၢ်ကီတၢ်ခဲသ့ၣ်တဖၣ်စ့ၢ်ကီးန့ၣ်လီၤ. ဖဲယဖးထါအံၤအကတၢၢ်ဘီန့ၣ်န့ၣ် ယဆိကမိၣ်လၢ ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်န့ၣ် မ့ၢ်ပဟဲအိၣ်ဘၣ်လၢ ကီၢ်တဘ့ၣ်အံၤန့ၣ်န့ၣ် မ့ၢ်ပဟဲအိၣ်ဘၣ်လၢ ဘၤဘူလိၣ်အသီတဘ့ၣ်အပူၤဧါ, ပတဲတဘၣ်ဘၣ်. ဘၣ်မနုၤအဃိသတးလဲၣ်န့ၣ် ကတီၢ်နၣ်ရံၣ်ခဲအံၤန့ၣ်န့ၣ် ခီဖျိလၢတၢ်ဆူးတၢ်ဆါ, ခီဖျိလၢ ထံကီၢ်အတၢ်ဟူးတၢ်ဂဲၤ, ခီဖျိလၢ ခိၣ်နၢ်သ့ၣ်တဖၣ် တၢ်တဘၣ်ဘျီးဘၣ်ဒါအဃိသတးဒီးန့ၣ်န့ၣ် ထံဖိကီၢ်ဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအကလုာ်ကလုာ်မျိုးမျိုး, ဒ်န့ၣ်အသိးန့ၣ်န့ၣ် ထံဖိကီၢ်ဖိသ့ၣ်တဖၣ် တုၤဒၣ်လဲာ်အသးသမူသ့ၣ်တဖၣ် ဘၣ်ယူၤကွံာ်ဝဲဒၣ်လၢ တၢ်ခီလီ အဃိန့ၣ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးန့ၣ်န့ၣ် ခီဖျိလၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဃိဒီးန့ၣ်န့ၣ် ပှၤ ယွၤအပှၤဂီၢ်မုၢ်တနီၤနီၤအထးခိၣ်ပူၤဒၣ်လဲာ်န့ၣ်န့ၣ် ဟဲထီၣ်ဖျဲးထီၣ်လၢ တၢ်ဆါတခါအံၤ ပခိၣ်နၢ်တဂၤအံၤန့ၣ်န့ၣ် ကစၢ်ယွၤဒိးတဲာ်ကွံာ်အီၤတသ့လၢ တုၤဒၣ်လဲာ်တၢ်ကတိၤဒ်န့ၣ်သ့ၣ်တဖၣ် ဟဲထီၣ်ဖျဲးဒၣ် ဟဲထီၣ်ဖျဲးစ့ၢ်ကီးန့ၣ်လီၤ. အဃိသတးဒီးန့ၣ်န့ၣ် ကစၢ်ယွၤလၢပဘါအီၤတဂၤအံၤန့ၣ်န့ၣ် မ့ၢ်ကစၢ်ယွၤလၢအအိၣ်ဒီးတၢ်စိတၢ်ကမီၤဖးဒိၣ် လၢက